ကစၢ်အသး, ယသးယသုတမၤ, ယမ့ၢ်ယဲနတၢ်တမ့ၢ်ဘၣ်. ယတၢ်အဲၣ်ယပာ်လီၤယဲ နခီၣ်ထံးအံၤလၢပှဲၤ, ဒီးအညၣ်ဟံးန့ၢ်လီၤဆိ ကဲက့ၤနပှဲၤ. မ်သုဘၣ်မုာ်ထီဘိတက့ၢ်. တနံၤအံၤမ့ၢ်ဝဲ February ထီၣ် 11 သီ, 2023, ဒီးပကမၤလိသကိးလံာ်ယဲၢ်မိၤၡ့ အဆၢဒိၣ် 11 အဆၢဖိ 1 ပလၢ 32 န့ၣ်လီၤ. ဆိပဃ့ယွၤအတၢ်ဆိၣ်ဂ့ၤ. စီဆှံသ့တၢ်လၢပၢ်ယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. အဂ့ၢ်ဒ်အံၤ, နအံးထွဲကွၢ်ထွဲနပၢနဆှၢနဆိၣ်ဂ့ၤပှၤ နခုကယာ်ပှၤ နလုၢ်အီၣ်လုၢ်အီပှၤ, တနံၤဘၣ်တနံၤ တသီဘၣ်တသီ, ဒီးပပၢၢ်တစုထံလီၤတလါ 11 သီ တသီဒီးတၢ်ဘျုးလီၤ. မုၢ်တနံၤစ့ၢ်ကီး ပဘၣ်ဘျုးဘၣ်ဖှိၣ် ဒီးပအိၣ်ဆူၣ်အိၣ်ချ့ ပှဲၤပှဲၤ ပကမၤလိကစၢ်ယွၤကလုၢ်ကထါ ကစၢ်ကအိၣ်ဒီးပှၤ ခွဲးသူၣ်ခွဲးပျီပသး ပကနၢ်ပၢၢ်နၢ်ဘှါ ပကသးဖးသးဆး ပကန့ၢ်ဂံၢ်န့ၢ်ဘါလၢကစၢ်ယွၤကလုၢ်ကထါအဃိ ပဝဲတဂၤဘၣ်တဂၤ ပဝဲဟံၣ်ဖိဃီဖိ ဒူၣ်ထၢဒူသဝီ တၢ်အိၣ်ဖှိၣ်ဖိ ထံလီၢ်ကီၢ်ပူၤ ထံဆၢကီၢ်ဆၢ ထံဂုၤကီၢ်ဂၤ တပူၤလၢ်လၢ် တတီၤလၢ်လၢ် လဲၤက့ၤ အိၣ်ဆိးဖံးမၤအီၣ်အီ ကစၢ်ကွၢ်လီၤက့ၤပှၤ ဆိၣ်ဂ့ၤက့ၤပှၤ ဆှၢပှၤ ဒုးပူၤဖျဲးပှၤဒီးတၢ်အၢတၢ်သီ တၢ်ခံးတၢ်နၤ အစိကမီၤဒီး ပကအိၣ်လၢယွၤအဘျုးအဖှိၣ်တဘိယူၢ်ဃီ ကသ့ဒၣ်ဝဲ မၤစၢၤလီၤဆိၣ်ဂ့ၤပှၤလၢခရံာ်ကစၢ်အမံၤအဃိတက့ၢ် ပၢ်ယွၤဧၢ, အၤမ့ၣ်. လံာ်ယဲၢ်မိၤၡ့ အဆၢ 11 အဆၢဖိ 1 ပလၢ 32 အတၢ်ဂ့ၢ်မိၢ်ပှၢ် လၢခ့ခါကျိာ်အံၤန့ၣ် နီၤဖးလီၤဝဲဒၣ် ခံတီၤန့ၣ်လီၤ. တၢတီၤန့ၣ်န့ၣ် ယွၤအတၢ်ဒိၣ်တၢ်မုာ် အဝဲအဆၢဖိ 1 ပလၢ 7 လီၤ. ဒီးခံတီၤန့ၣ် နီၤလီၤဝဲဒၣ်တၢ်ဆိၣ်ဂ့ၤတဖၣ် ဘၣ်ဃးဒီးကီၢ်တၢ်စံးပာ်, တၢ်ဆိၣ်ဂ့ၤတဖၣ် ဘၣ်ဃးဒီးကီၢ်တၢ်စံးပာ်အဂ့ၢ်အံၤန့ၣ်လီၤ. ဒီးအဝဲယဲၢ်မိၤၡ့အဆၢဒိၣ် 11 ပလၢယဲၢ်မိၤၡ့အဆၢဒိၣ် 26 အကတၢၢ်န့ၣ်လီၤ. အဝဲန့ၣ်န့ၣ် တၢ်ဂ့ၢ်တဖၣ်န့ၣ်မ့ၢ်ဝဲဒၣ်တၢ်သိၣ်တၢ်သီတဖၣ်ဒီး အဝဲလၢ question ညါပူၤဟ့ၣ်တဂၤအခိၣ်တီလီၤ. ဒီးတၢ်သိၣ်တၢ်ဘျၢတဖၣ် ဒီးတၢ်ဟ့ၣ်ပလီၢ်တဖၣ်လီၤ. အဆၢဒိၣ် 11 ပလၢအဆၢဒိၣ် 26 အကတၢၢ်န့ၣ်လီၤ. တၢ်သိၣ်တၢ်သီတဖၣ်, တၢ်သိၣ်တၢ်ဘျၢတဖၣ်, ဒီးတၢ်ဟ့ၣ်ပလီၢ်တဖၣ်လီၤ. ဒီးအဆၢဒိၣ် 11 ဝဲအံၤဒီး ယွၤအတၢ်ဒိၣ်တၢ်မုာ်, ဒီးတၢ်ဆိၣ်ဂ့ၤတဖၣ် ဘၣ်ဃးဒီးကီၢ်တၢ်စံးပာ်အံၤန့ၣ်လီၤ. အဝဲအံၤန့ၣ်န့ၣ် လၢအဆၢဒိၣ်သ့ၣ်တဖၣ်ဒုဒီး အဝဲန့ၣ်တဲဒၣ်လၢ Moses concluding exhortation, စီၤမိၤၡ့အတၢ်ဟ့ၣ်ဆူၣ်ထီၣ်အဝဲသ့ၣ်တဖၣ်အသးလၢခံကတၢၢ်အံၤန့ၣ်လီၤ. ဒီးလၢ Harper Study Bible န့ၣ် အဝဲနီၤလီၤဝဲဒၣ် တဘျုးမံၤလီၤ. တၢတမံၤအံၤန့ၣ်မ့ၢ်ဝဲဒၣ် the command to love God, အဆၢဖိ 1 ပလၢ 7 လီၤ. ခံခါတခါန့ၣ် the order to keep God's commandment, ကစၢ်ယွၤမၤလိာ်ဝဲဒၣ်လၢ ကတိၢ်န့ၢ်ယွၤအတၢ်မၤလိာ်တဖၣ်, ဒီးအဝဲသၢခါတခါန့ၣ် the consequences of obedience and disobedience, တၢ်ဒိကနၣ်ဒီးတၢ်တဒိကနၣ်, ဒီးတၢ်လၢအကပိာ်ထွဲထီၣ်တၢ်ဒိကနၣ်ဒီးတၢ်တဒိကနၣ်အခံသ့ၣ်တဖၣ်လီၤ. ဒီးလွံၢ်ခါတခါန့ၣ်န့ၣ် the command to lay up God's law and to teach it to children, ကစၢ်ယွၤမၤလိာ်အဝဲသ့ၣ်တဖၣ်လၢ ကပာ်လီၤတၢ်သိၣ်တၢ်သီ lay up God's law and teach to children အံၤန့ၣ်လီၤ. ဒီးယဲၢ်ခါတခါန့ၣ်တဲဒၣ်လၢ a blessing and a curse, အဝဲမ့ၢ်တၢ်ဆိၣ်ဂ့ၤ ဒီးတၢ်ဆိၣ်အၢ, Israel must choose for herself, အဝဲ ပှၤအံၣ်စရ့လးဖိကဘၣ်ဃုထၢဝဲဒၣ်လၢအဂီၢ်ဒၣ်ဝဲအံၤန့ၣ်လီၤ. ပဝဲလၢပမၤလိသကိးအီၤန့ၣ်န့ၣ် ပအဆၢဒိၣ် 11 တၢ်ဂ့ၢ်မိၢ်ပှၢ်န့ၣ် အဲၣ်ဒိးယွၤဆှၢတၢနံၣ်ကျဲ, နကဘၣ်အဲၣ်ကစၢ်ယွၤ နကဘၣ်တိၢ်န့ၢ်ကစၢ်ယွၤ တၢ်ကစၢ်ယွၤဆှၢနၤ တၢနံၣ်ကျဲစ့ၢ်န့ၣ် နနံၣ်မ့ၢ်ဂ့ၤ နကျဲမ့ၢ်ဂ့ၤ တုၤအကတၢၢ်န့ၣ် ကစၢ်ယွၤကဆှၢနၤလီၤ. အဃိသတးန့ၣ်ဒီး အဲၣ်ဒိးယွၤဆှၢတၢနံၣ်ကျဲ, တလါဘၣ်တလါအကတၢၢ်, တနွံဘၣ်တနွံ, တသီဘၣ်တသီအကတၢၢ်, တနံၣ်ဘၣ်တနံၣ် နတၢ်လဲၤအကျဲ, တုၤလၢအကတၢၢ်, တုၤလၢအကတၢၢ် တုၤလၢကီၢ်တၢ်စံးပာ် တုၤလၢတၢ်လီၤတူာ်လီၤယိာ်န့ၣ် ကစၢ်ယွၤကဆှၢနၤလီၤ. အဲၣ်ဒိးယွၤဆှၢတၢနံၣ်ကျဲ ယီၢ်ပူၤလၢၢ်ဘၣ်ဆိၣ်ဂ့ၤဝဲ, ယီၢ်ပူၤလၢ်ဘၣ်ဆိၣ်ဂ့ၤဝဲလီၤ. ယီၢ်ပူၤလၢ်စရၣ်, နယီၢ်လီၤတၢ်တပူၤလၢ်လၢ်, အဝဲအံၤန့ၣ် နကဘၣ်ဆိၣ်ဂ့ၤနဲဒၣ်အံၤန့ၣ်လီၤ. ယီၢ်ပူၤလါဘၣ်ဆိၣ်ဂ့ၤနဲ, တၢ်လီၢ်လၢနယီၢ်လီၤတပူၤလၢ်လၢ်န့ၣ် နကဘၣ်ဆိၣ်ဂ့ၤနဲဒၣ်အံၤန့ၣ်လီၤ. တၢ်ကလုၢ်ထူအံၤန့ၣ်မ့ၢ်ဖဲအဆၢဖိ 8 လီၤ. အဆၢဖိ 8 န့ၣ်စံးဝဲဒၣ်, ဒီးပအိၣ်ပဒိၣ်ထီၣ်ဒီးပမၤလိဘၣ် Sunday School ဒီး သရၣ်မုၣ်စဲန့ၣ်သိၣ်လိပှၤ လၢ Sunday School ဒီး တၢ်ကလုၢ်ထူ ဒီးအဝဲဒီး လံာ်စီဆှံတတီၤတတီၤလၢပမၤလိအတၢ်ကလုၢ်ထူန့ၣ်လီၤ. လၢအဝဲအံၤန့ၣ်န့ၣ် လၢပတၢ်မၤလိ keywords မ့တမ့ၢ်ဒီး importance တၢ်ကတိၤလၢအရ့ဒိၣ် လံာ်စီဆှံအဆၢလၢအရ့ဒိၣ်ဝဲ အဝဲပာ်ဖျါဝဲဒၣ် 10 နံၣ်လၢတၢ်ဝဲန့ၣ်အညါပူၤလီၤ. တၢ်ကလုၢ်ထူအံၤန့ၣ်မ့ၢ်ဖဲ အဆၢဖိ 8 ဒီးစံးဝဲဒၣ်, ဒီးသုဘၣ်တိၢ်န့ၢ်က့ၤယတၢ်မၤလိာ်လၢယမၤလိာ်သုလၢမုၢ်မဆါတနံၤအံၤ, ဒ်သိးသုဂံၢ်သုဘါကဆူၣ်ထီၣ်, ဒီးသုကလဲၤနုာ်မၤန့ၢ်ကီၢ်ဖဲသုလဲၤနုာ်, ဒ်သိးသုကမၤန့ၢ်အီၤ. အဝဲအံၤန့ၣ်န့ၣ် အဝဲအံၤန့ၣ်န့ၣ် သုဂံၢ်သုဘါကဆူၣ်ထီၣ်လၢသုတၢ်အိၣ်မူအတၢ်လဲၤကျဲအဂီၢ်. အဃိသတးန့ၣ်န့ၣ်ဒီး အဝဲမ့ၢ်တၢ်ကလုၢ်ထူလီၤ. တၢ်ကတိၤလၢညါန့ၣ်န့ၣ် တၢ်လၢအမၤဆူၣ်ထီၣ်ပဂံၢ်ပဘါန့ၣ် မ့ၢ်တၢ်မနုၤလဲၣ်. အခီပညီ ဒ်သိးပဂံၢ်ပဘါကဆူၣ်ထီၣ် ပအီၣ်တၢ်အီၣ်တၢ်အီ ပအီကသံၣ်ကသီ ပသီကသံၣ်ကသီသ့ၣ်တဖၣ်ဒ်န့ၣ်အသိးန့ၣ်လီၤ. လၢညါခီန့ၣ်န့ၣ် မိၢ်မိၢ် အဝဲဘၣ်ထီၣ်တၢ်ဆါဟံၣ် ဒီးအဝဲဘၣ် cancer လီၤ. ဒီးဖဲန့ၣ်ခဲအံၤဆၢကတီၢ်န့ၣ် ပှၤဘၣ်တြီသွံၣ်တဘျီတဘျီ ဒီးအလံၤခွါ ခွါလၢစံာ်ပူၤန့ၣ် ကတြီသွံၣ်ဒီး ကဟ့ၣ်အဖံလၢအသွံၣ်ဒီး အမိၢ်န့ၣ် အဲၣ်ဒိးန့ၣ် ဆိကမိၣ်တၢ်ဝဲအံၤန့ၣ် အလံၤခွါန့ၣ် အန့ၣ်အိၣ်ဆူၣ်အိၣ်ချ့ ပှဲၤဂံၢ်ပှဲၤဘါဒီး အလံၤခွါအသွံၣ်ယဲန့ၣ်န့ၣ် မ့ၢ်မၤတၢ်လၢအဖံ အဖံပူၤန့ၣ်ဒ်ဒီး အဖံဂံၢ်ဘါကဆူၣ်ထီၣ်လီၤ. ဒီးအလံၤခွါဟ့ၣ်အသွံၣ်လီၤ ဒီးအဖံတြီလီၤ. ဒီးလၢခံဒီးအဖံအဂံၢ်ဘါလီၤစၢ်လီၤဘၣ်. ဒီးလၢခံဒီးဘၣ်တြီကဒီး ဒီးလဲၤမၤန့ၢ်သွံၣ်လၢ blood bank ဘၣ်. ဒီးလၢတၢ်ဖီခိၣ်န့ၣ် ကွဲးလီၤဝဲဒၣ်လၢပှၤသွေးလှူရှင်န့ၣ် မောင်သန်ကျောင်း အဝဲတခါဒ်ဒီး သန်ကျောင်းဒ်ဒီး အဝဲ အဲၣ်ဒိးန့ၣ် ဆိကမိၣ်တၢ်ဒ်ဒီး ပိာ်ဆူၣ်လီၤ. အဃိအဂံၢ်ဘါကပိာ်ဆူၣ်လီၤ. အက့န့ၣ်ဒီးလၢခံဒီး ကစၢ်ယွၤကိးက့ၤမိၢ်မိၢ်လီၤ. ဒ်လဲၣ်ဒ်လဲၣ်ဂ့ၤန့ၣ်ဒီး ပတၢ်အိၣ်မူဒ်သိးဒီး ပအီၣ်အါစ့ဝဲဒၣ် ပအိၣ်ကနဲစီဝဲဒၣ် တၢ်သ့ၣ်တဖၣ်အံၤလၢအကမၤဆူၣ်ထီၣ်ပဂံၢ်ပဘါ တၢ်ဒိးတၢ်လၢ် တၢ်သူတၢ်သၣ် ဒီးခဲအံၤန့ၣ် တၢ်ဒိးတၢ်လၢ် တၢ်သူတၢ်သၣ်ယါအိၣ်လၢ chemical စဲန့ၣ် တၢ်အီၣ်တၢ်အီစဲန့ၣ်န့ၣ်ဒီး ပှၤမၤအကလုာ်ကလုာ်မျိုးမျိုး ဒီးပအီၣ်ဒ်ပအီၣ်ဒီးပဂံၢ်ပဘါ ဒ်စၢ်လီၤသ့ၣ်တဖၣ်အိၣ်စ့ၢ်ကီးလီၤ. အဃိသတးဒီး ဒ်သိးသုဂံၢ်သုဘါကဆူၣ်ထီၣ် သုကလဲၤ သုလဲၤလံအနံၣ် 40 လံ သုကမၤအီၤဟီၣ်ခိၣ် သုတၢ်လီၢ်တၢ်ကျဲတအိၣ်ဘၣ် သုဘူး သုဟးထီၣ်ဒၣ်တနံၤတတီၤတနၤတတီၤဒ်န့ၣ် စးယဲန့ၣ် မ့ၢ်သုဂံၢ်သုဘါအိၣ်ဧါ. ဘၣ်ဆၣ်ကစၢ်ယွၤတဲဒၣ်လၢ ဒ်သိးသုဂံၢ်သုဘါကအိၣ် အဝဲသုဘၣ်ဒိကနၣ်တၢ် ကစၢ်ယွၤအကလုၢ်ကထါ တိၢ်န့ၢ်ကယဲၢ် တၢ်မၤလိာ်လၢယမၤလိာ်သု အဝဲ သုဂံၢ်သုဘါကဆူၣ်ထီၣ်ဝဲဒၣ်အံၤန့ၣ်လီၤ. အဝဲမ့ၢ်တၢ်ကတိၤလၢညါလီၤ. အဃိသတးန့ၣ်ဒီး နမ့ၢ်တိၢ်န့ၢ်ကစၢ်ယွၤအကလုၢ်ကထါ ကစၢ်ယွၤ ကစၢ်ယွၤမ့ၢ်ဒုးဆူၣ်ထီၣ်နဂံၢ်နဘါန့ၣ် နတလီၤဘှံးလီၤတီၤ နမၤတၢ်တကတီၢ်ဂ့ၤ တကတီၢ်ဂ့ၤ တကတီၢ်ဂ့ၤ အဝဲအံၤဒီးကစၢ်ယွၤဟ့ၣ်နၤဒၣ် ဂံၢ်ဘါအသီအသီသ့ၣ်တဖၣ်လီၤ. ခဲအံၤပအိၣ်လၢ ကီၢ်တၢ်ဖံးတၢ်မၤ လံာ်စီဆှံကၠိတၢ်ဖံးတၢ်မၤ ဒီးပနီၢ်ကစၢ်ဒၣ်ဝဲ ပတၢ်သးခုကစီၣ်တၢ်ဖံးတၢ်မၤ ဒီးတဘျီတခီၣ်ဒီးတၢ်ကီတၢ်ခဲအိၣ်ဝဲဒၣ် ဘၣ်ဆၣ်က့န့ၣ်ဒီး တၢ်ဂံၢ်တၢ်ဘါန့ၣ်ဟဲဒၣ်လၢကစၢ်ယွၤအအိၣ်လီၤ. ဒီးပနူဃၢပနၢ်ဃၢ ဘၣ်ဆၣ်က့န့ၣ်ဒီး ပသးဝဲန့ၣ် ဆူၣ်ဒံးဂဲၤဒံးဖဲအံၤန့ၣ်လီၤ. ဒီးအဝဲမ့ၢ်တၢ်ကတိၤလၢညါလီၤ. တၢ်မၤလိတၢတမံၤအံၤန့ၣ်န့ၣ် အဲၣ်တိၢ်မၤလိာ်ကိးမုၢ်နံၤ စုဆူၣ်ဆၢသုတနံၤအံၤန့ၣ်လီၤ. အဃိနဘၣ်အဲၣ်နဘၣ်တိၢ်န့ၢ် ကစၢ်ယွၤအတၢ်မၤလိာ် ဒီးကစၢ်ယွၤအစုဆူၣ် ကဆၢသုလၢမုၢ်မဆါတနံၤအံၤန့ၣ်လီၤ. အဝဲန့ၣ်မ့ၢ်ဖဲအဆၢဖိ 1 ပလၢ 7 လီၤ. အဆၢဖိ 1 ပလၢ 7 န့ၣ်စံးဝဲဒၣ် အဆၢဒိၣ် 11 အဆၢဖိ 1, ဒီးနဘၣ်အဲၣ်ယွၤနကစၢ်, ဒီးတိၢ်န့ၢ်အတၢ်ကွၢ်, ဒီးအတၢ်သိၣ်တၢ်သီ, ဒီးအတၢ်စံၣ်ညီၣ်, ဒီးအတၢ်မၤလိာ်ကိးမုၢ်နံၤမုၢ်နၤန့ၣ်လီၤ. အဝဲအံၤန့ၣ်န့ၣ် the discipline of the Lord လီၤ. တၢ်လၢနကဘၣ်ပိာ်ထွဲ နကဘၣ်မၤထွဲ န discipline မ့ၢ်တအိၣ်န့ၣ် နတၢ်အိၣ်မူန့ၣ် အကၢၢ်ကီၢ်တအိၣ်. အဃိသတးန့ၣ် တိၢ်န့ၢ်အတၢ်ကွၢ်, အဲၣ်ယွၤနကစၢ်, တိၢ်န့ၢ်အတၢ်ကွၢ်, ဒီးအတၢ်သိၣ်တၢ်သီ အတၢ်စံၣ်ညီၣ် အတၢ်မၤလိာ်ကိးမုၢ်နံၤမုၢ်နၤန့ၣ်လီၤ. သုသ့ၣ်ညါသုဝဲလၢ မုၢ်မဆါတနံၤတက့ၢ်. အဂ့ၢ်ဒ်အံၤ, တမ့ၢ်ဘၣ် ယစံးသုဖိသုလံၤလၢအတသ့ၣ်ညါဘၣ်, ဒီးတထံၣ်ဘၣ်ယွၤသုကစၢ်အတၢ်သိၣ်ဃီၣ်တၢ် ဒိၣ်ထီၣ်စုဆူၣ်ဒီးစုယူၢ်ထီၣ်အသး, ဒီးအတၢ်လီၤလးဒီးအတၢ်မၤလၢအမၤလၢအဲၤကူပတူးအသးကံၢ်ပူၤ, လၢအဲၤကူပတူးစီၤပၤဖၤရိၤဒီးအကီၢ်ဒီဘ့ၣ်ညါ, ဒီးတၢ်လၢအမၤလၢအဲၤကူပတူးအသုးမုၢ်အကသ့ၣ်, ဒီးအလ့ၣ်ကဟၣ်, ဒီးလၢအဒုးလုၢ်ဘၢအီၤလၢပီၣ်လဲၣ်ဂီၤအထံန့ၣ်, အဝဲန့ၣ် ကစၢ်ယွၤမၤတၢ်လၢအစုဆူၣ်အီၤန့ၣ်ဒီး အဝဲတၢ်လီၤလးအထံၣ် 10, အဝဲစ့ၢ်န့ၣ် ကစၢ်ယွၤမၤသံဖိဝဲၢ်ကိးဒၣ်ခဲလၢာ်ခဲဆ့, ဝံၤဒီးခီဂာ်ဝဲဒၣ်ပီၣ်လဲၣ်န့ၣ်လီၤ. ဒီးအကီၢ်ဒီဘ့ၣ်ညါ အဆၢဖိ 4 အံၤန့ၣ် ဒီးတၢ်လၢအမၤလၢအဲၤကူပတူးအမုၢ်ကသ့ၣ်ကလ့ၣ်ကဟၣ်, လၢအဒုးလုၢ်ဘၢအီၤလၢပီၣ်လဲၣ်ဂီၤအထံ, အဝဲ Red Sea န့ၣ်လီၤ. လၢအလုၢ်ပိာ်သုခံအဖၢမုၢ်ဒီး ယွၤမၤဟးဂီၤကွံာ်အီၤတုၤမုၢ်မဆါတနံၤအံၤ, ဒီးတၢ်လၢအမၤသုလၢပှၢ်မုၢ်ကနၢ တုၤလီၤလၢသုဟဲတုၤလၢအလီၢ်ဖဲအံၤန့ၣ်လီၤ. အဝဲန့ၣ်န့ၣ် အခီပညီန့ၣ်န့ၣ် တၢ်သိၣ်တၢ်ဝံၣ်ထံဧၢတၢ်ဧၢဒီး ဒီးတၢ်လၢအမၤလၢစီၤရူၤဘ့ၣ်အဖိခွါ စီၤအံလၣ်အဖိခွါတဖၣ် စီၤဒၤသၣ် ဒီးစီၤဘံရၤ, အဝဲစ့ၢ်န့ၣ် ဟီၣ်ခိၣ်ယူၢ်လီၤကွံာ်အဝဲသ့ၣ်တဖၣ်ဒီး ဟီၣ်ခိၣ်အဲၣ်ထီၣ်အထးခိၣ်ဒီးယူၢ်လီၤကွံာ်အီၤ, ဒီးအပှၤဟံၣ်ဖိဒီးအဒဲတဖၣ် ဒီးကယဲၢ်တၢ်ဖိတၢ်လံၤလၢအအိၣ်ဒီးအီၤ လၢပှၤအံၣ်စရ့လးဖိခဲလၢာ်အကျါန့ၣ်ဘၣ်လီၤ. အဃိသတးန့ၣ်ဒီး ကစၢ်ယွၤမၤလိာ်အဝဲသ့ၣ်တဖၣ် ဒ်သိးဒီးကတိၢ်န့ၢ် ဒီးကပိာ်ထွဲဝဲဒၣ်အဂ့ၢ်ဒ်အံၤ ကစၢ်ယွၤဒုးနဲၣ်အဝဲသ့ၣ်တဖၣ်တၢ်အါမံၤ, တၢ်အါမံၤလၢတၢ်လဲၤခီဖျိအပူၤန့ၣ်လီၤ. အဝဲအံၤန့ၣ်န့ၣ် မ့ၢ်ဝဲဒၣ်တၢ်မၤလိတၢလီၤ. တၢ်မၤလိခံမံၤတမံၤအံၤန့ၣ်န့ၣ် နံၣ်ထံးကတၢၢ် ယွၤမဲာ်ကွၢ်, နုၢ်ထံကနဲဆိၣ်ဂ့ၤဘၣ်. အခီပညီန့ၣ် ကစၢ်ယွၤန့ၣ်ကွၢ်လီၤနၤ လၢနံၣ်အမဲာ်အခီၣ်ထံး ပတုၤလၢနံၣ်အကတၢၢ်, နတၢ်လဲၤအခီၣ်ထံး ပတုၤလၢနတၢ်လဲၤအကတၢၢ်, နုၢ်ထံကနဲဆိၣ်ဂ့ၤဘၣ်အံၤန့ၣ်လီၤ. နဘၣ်ဆိၣ်ဂ့ၤ လၢကီၢ်တဘ့ၣ်လၢအယွၤဒီးတၢ်နုၢ်ထံဒီးကနဲစီအံၤန့ၣ်လီၤ. အဝဲတၢ်မၤလိခံမံၤတမံၤလီၤ. အဝဲတၢ်မၤလိခံမံၤတမံၤလီၤ. ဒီးသုဘၣ်တိၢ်န့ၢ်ကယဲၢ်တၢ်မၤလိလၢယမၤလိာ်သုလၢမုၢ်မဆါ, သုဒုးသုဂံၢ်သုဘါကဆူၣ်ထီၣ် ဒီးသုကလဲၤန့ၢ်မၤန့ၢ်ကီၢ်ဖဲသုလဲၤန့ၢ် ဒ်သိးသုကမၤန့ၢ်အီၤ ဒ်သိးသုကထုးထီထီၣ်သုမုၢ်နံၤတဖၣ်လၢနံၣ်ဧိၤလါဧိၤအပူၤလၢ ယွၤဆိၣ်တၢ်ဒီးသုပၢ်လၢအကဟ့ၣ်လီၤအီၤဒီးအချံအသၣ် ကီၢ်တဘ့ၣ်လၢအယွၤဝဲဒီးတၢ်နုၢ်ထံဒီးကနဲစီန့ၣ်လီၤ. အဂ့ၢ်ဒ်အံၤ, ထံဧိၤကီၢ်ဧိၤလၢနလဲၤန့ၣ် ဒ်သိးနကမၤန့ၢ်အီၤ တဒ်သိးဘၣ်ဒီးအဲၤကူပတူးလၢသုဟးထီၣ်ကွံာ်လၢအပူၤအသိး, ဖဲနဖှံတၢ်ချံ ဒီးမၤဘၣ်စီၣ်အီၤလၢနခီၣ် ဒ်တၤသၣ်အလီၢ်အသိးန့ၣ်လီၤ. အခီပညီန့ၣ်န့ၣ် အဲၤကူပတူးအီၤန့ၣ်န့ၣ် irrigation မ့ၢ်နီၤ. အဝဲနမ့ၢ်ဖှံလီၤတၢ်ချံ နမ့ၢ်သူၣ်လီၤတၢ်ဒီး နဘၣ်မၤဒုးနုာ်လီၤထံဒီး နဘၣ်ဝဲဘၣ်စီၣ်လၢနခီၣ်ဒဲးဘၣ်. အခီပညီတဲဒၣ်လၢ မၤဘၣ်စီၣ်လၢနခီၣ်, မ့မ့ၢ်ထံဧိၤကီၢ်ဧိၤ အဝဲအံၤန့ၣ် ကီၢ်တၢ်စံးပာ်လၢနလဲၤန့ၣ် ဒ်သိးနကမၤန့ၢ်အီၤန့ၣ် တဘ့ၣ်န့ၣ် မ့ၢ်ကီၢ်တဘ့ၣ်အိၣ်ဒီးကစၢၢ်ကလိဒီးကစၢၢ်ကဆူး လၢအီထံလၢမူခိၣ်အတၢ်စူၤလီၤ. အဝဲယဲန့ၣ်န့ၣ် တၢ်စူၤလီၤအထံယဲန့ၣ် အိၣ်အါဒံးလီၤနီၤ. ထံဧိၤကီၢ် အဃိသတးန့ၣ်န့ၣ် တၢ်လၢအဲၤကူပတူးယဲန့ၣ်န့ၣ် အဝဲယဲန့ၣ်န့ၣ် မူခိၣ်တစူၤအါအါဧိၤနီၤ. အခီပညီန့ၣ်န့ၣ် တၢ် Egypt န့ၣ်န့ၣ် less than အဝဲမူခိၣ်စူၤ less than 1 inch နီၤ. Hawaii ယဲန့ၣ်န့ၣ် အဝဲယဲန့ၣ်န့ၣ် တၢ်စူၤယဲန့ၣ်အိၣ်လၢ မိုးချိန်လက်မ 100 ညါနီၤ. အဃိသတးန့ၣ် တၢ်လၢအဲၤကူပတူးန့ၣ် ဘၣ်မူဝဲဒၣ်လၢ irrigation ဒီးတၢ်မၤလီၤထံဧိၤနိနီၤ. ထံဧိၤကီၢ်ဧိၤလၢ ယွၤနကစၢ်လၢနကလဲၤနုာ်အီၤန့ၣ်န့ၣ် ကစၢၢ်ကဆူး လၢအီထံလၢမူခိၣ်အတၢ်စူၤလီၤ. ထံဧိၤကီၢ်ဧိၤလၢယွၤနကစၢ်ပာ်ကဲဝဲလီၤ. အခီပညီန့ၣ် ကစၢ်ယွၤတ့လီၤဝဲ ဒီးကစၢ်ယွၤပာ်လုၢ်ပာ်ပှ့ၤန့ၣ်လီၤ. ယွၤနကစၢ်အမဲာ်ကွၢ်အီၤတထံၣ်ဃီလၢနံၣ်ခီၣ်ထံးတုၤလၢအကတၢၢ်န့ၣ်လီၤ. အဃိသတးန့ၣ် ကစၢ်ယွၤဆိၣ်ဂ့ၤ ဒီတနံၤညါလီၤ. နံၣ်ခီၣ်ထံးပတုၤလၢနံၣ်ကတၢၢ် ကအိၣ်ဒီးတၢ်သူတၢ်သၣ် တၢ်အီၣ်တၢ်အီ တၢ်ယိးဃ့ ဒီးအခီပညီန့ၣ်န့ၣ် တၢ်တဘၣ်လီၢ်ဘၣ်စးတအိၣ်ဘၣ်အံၤန့ၣ်လီၤ. အဝဲန့ၣ်မ့ၢ်တၢ်မၤလိခံမံၤတမံၤလီၤ. တၢ်မၤလိသၢမံၤတမံၤ ကီၢ်ဂ့ၤယွၤဟ့ၣ်ချ့ဟးဂီၤ ဃၣ်ဆူစှၤဂၤဘါထီၣ်အီၤ. အခီပညီန့ၣ် ကီၢ်လၢနကမၤန့ၢ်အီၤန့ၣ်မ့ၢ်ကီၢ်လၢအဂ့ၤ, ကီၢ်လၢကစၢ်ယွၤပာ်လုၢ်ပာ်ပှ့ၤဝဲ, ဒီးလံာ်စီဆှံန့ၣ်တဲဒၣ်လၢ ယွၤနကစၢ်အမဲာ်နီၤ, ယွၤနကစၢ်ပာ်ကဲဝဲလီၤ. ကစၢ်ယွၤဘၣ်သူၣ်ဘၣ်သးဝဲ, ပာ်လုၢ်ပာ်ပှ့ၤဝဲ, အဃိသတးန့ၣ် ကိးဂ့ၤ ယွၤဟ့ၣ် ချ့ဟးဂီၤ, ဟးဂီၤဝဲဒၣ်ချ့န့ၣ်သ့, ဟးဂီၤချ့သ့. အဃိသတးန့ၣ်ဒီး ပထံပကီၢ်စ့ၢ်ကီးလၢညါခီန့ၣ် Southeast Asia န့ၣ် မ့ၢ်ကီၢ်လၢအလဲၤထီၣ်လဲၤထီကတၢၢ်လီၤ. ဖဲန့ၣ်ကဲအဆၢပှၤတဲလၢ တၢ်လၢ Singapore န့ၣ်အိၣ်ဒၣ် ပှၤချုးအီၣ်ညၣ်ဖိအသဝီလီၤ. ဘၣ်ဆၣ်က့လၢခံန့ၣ် ဝဲပကီၢ်ယဲန့ၣ်အိၣ်တ့ၢ်က့ၤ ကိးဂ့ၤန့ၣ် ဟးဂီၤချ့, ဘၣ်မနုၤအဃိသတးလဲၣ်, ဃၣ်ဆူစၢ်ဂၤဘါထီၣ်အီၤအံၤန့ၣ်လီၤ. ကိးဂ့ၤယွၤဟ့ၣ် ချ့ဟးဂီၤ, ဃၣ်ဆူစၢ်ဂၤဘါထီၣ်အီၤအံၤန့ၣ်လီၤ. အဆၢဖိ 13 ပလၢ 17 လီၤ. ဒီးတၢ်ကမၤအသး သုမ့ၢ်တဒိကနၣ်ယတၢ်မၤလိာ်လၢယမၤလိာ်လၢမုၢ်မဆါတနံၤလၢသုဘၣ်အဲၣ်ယွၤသုကစၢ်, ဒီးမၤတၢ်လၢသုသူၣ်ကံၢ်သးလဲ ဒီးသုတၢ်ဒီဖျၢၣ်ညါဒီး, ယကဟ့ၣ်လီၤသုထံဧိၤကီၢ်ဧိၤအတၢ်စူၢ်လၢအကတီၢ်ဒၣ်ဝဲ, တၢ်စူၢ်လၢအဒုးမဲထီၣ်တၢ်, တၢ်စူၢ်လၢအဒုးသၣ်ထီၣ်တၢ်, ဒ်သိးနကထၢဖှိၣ်နဘုနစပံးထံနသိလီၤ. ဒီးယကဟ့ၣ်လီၤနီၣ်ဧိၤမံၤဧိၤလၢပျီပူၤလၢနဆၣ်ဖိကီၢ်ဖိအဂီၢ်, ဒ်သိးနကအီၣ်တၢ်ဒီးဘျဲးအီၣ်လီၤ. ပလီၢ်သုသး, ဒ်သိးသုတလီလီၤသုသးဒီးဃၣ်ကပၤဒီးမၤကစၢ်အဂၤတဖၣ်အတၢ်ဒီးဘါထီၣ်အီၤတဂ့ၤန့ၣ်တက့ၢ်. အဂ့ၢ်ဒ်အံၤ, ယွၤအသးကထီၣ်ဘၣ်သု, ဒီးကကးတံာ်ဃာ်မူခိၣ်အတြဲၤ, ဒ်သိးတၢ်သုတဟဲဆူလၢထံဧိၤကီၢ်ဧိၤ အသုတသၣ်ထီၣ်တၢ်သၣ်တဂ့ၤ, ဒီးသုကဟးဂီၤကွံာ်ချ့သဒံးလၢကီၢ်အဂ့ၢ် လၢယွၤဟ့ၣ်လီၤသုအပူၤဘၣ်ဖုးန့ၣ်လီၤ. အဃိသတး ကစၢ်ယွၤမၤလိာ်အဝဲသ့ၣ် ဒ်သိးသုတဟးဂီၤချ့ချ့တဂ့ၤ, သုတဟးဂီၤနီတစုတဂ့ၤန့ၣ် အဝဲကတိၤန့ၢ် ကစၢ်ယွၤအတၢ်မၤလိာ်အံၤန့ၣ်လီၤ. တၢ်မၤလိလွံၢ်မံၤတမံၤန့ၣ်န့ၣ် ပာ်ဖှိၣ်သးလဲ သိၣ်လဲၤကျဲ, ကစၢ်ယွၤအကလုၢ်ကထါတၢ်မၤလိာ် နကဘၣ်ပာ်ဖှိၣ်အီၤ နသူၣ်ကံၢ်သးလဲအပူၤ, နဘၣ်လဲၤလၢယွၤအတၢ်သိၣ်တၢ်သီအကျဲအပူၤန့ၣ်လီၤ. ပာ်ဖှိၣ်သးလဲ သိၣ်လဲၤကျဲ, ဖိနလံၤယဲန့ၣ် ကဒိၣ်ထီၣ်ဝဲဒၣ်လၢ ယွၤအကျဲမ့ၢ်မၤနၢၤ ပှၤဒိၣ်န့ၢ်သုဝဲ, သုကမၤနၢၤပှၤလၢအဒိၣ်န့ၢ်သုဝဲသ့ၣ်တဖၣ်အံၤန့ၣ်လီၤ. အဝဲန့ၣ်မ့ၢ်တၢ်မၤလိလွံၢ်မံၤတမံၤ အဆၢဖိ 18 ပလၢ 23 လီၤ. ဒီးသုဘၣ်ပာ်ဖှိၣ်ယတၢ်ကတိၤအံၤလၢသုသးဒီဖျၢၣ်အပူၤ, သုသူၣ်ကံၢ်သးလဲဒီးကံၢ်သုစု, ဒီးအီၤဒ်သိးကကဲထီၣ်ဒ်တၢ်ဘိလၢသုမဲာ်အဘၢၣ်စၢၤအသိးန့ၣ်လီၤ. အခီပညီ သုကွၢ်တၢ်ဒီး အဝဲန့ၣ်ကဘၣ်အိၣ်ဖျါတၢ်, တၢ်ဝဲန့ၣ် လၢနတၢ်မၤတမံၤလၢ်လၢ်အဖီခိၣ်န့ၣ် နကဘၣ်ထံၣ်ဆိယွၤအတၢ်သိၣ်တၢ်သီ, ယွၤအတၢ်မၤလိာ်, ယွၤအတၢ်ဆိၣ်ဂ့ၤဆိၣ်ဝါအကျဲသ့ၣ်တဖၣ်န့ၣ်လီၤ. အဝဲန့ၣ် 19 န့ၣ် ဒီးသုဘၣ်သိၣ်လိသုဖိသုလံၤ, အဝဲန့ၣ် the law of connection န့ၣ်လီၤ. Teaching ယဲန့ၣ် discipline ယဲန့ၣ် အဝဲယဲန့ၣ်န့ၣ် repetition ယဲန့ၣ် နဘၣ်မၤတဘျီတဘျီ, တုၤနဆ့ၣ်နီၤလၢနဟံၣ်ပူၤ, တုၤနလဲၤတၢ်လၢကျဲပူၤ, တုၤနမံလီၤအဃိသတးန့ၣ် ပာ်ဖှိၣ်သးလဲ သိၣ်လဲၤကျဲ, နကဘၣ်သိၣ်တၢ်လၢအတၢ်လဲၤကျဲအပူၤလီၤ. တုၤနလဲၤတၢ်လၢကျဲအပူၤ, တုၤနမံလီၤ, တုၤနဂဲၤဆၢထၢၣ်, နဘၣ်ကတိၤတၢ်လၢအဂ့ၢ်အကျိၤလီၤ. ဒီးနဘၣ်ကွဲးအီၤလၢနဟံၣ်ကျဲဆၢထူၣ်အလိၤ, ဒီးလၢတြဲၤအလိၤလီၤ. လၢပအိၣ်လၢခိအခါန့ၣ် ယသ့ၣ်နီၣ်ထီၣ်အပၢ်ကွဲးလီၤ ကစၢ်ယွၤအကလုၢ်ကထါလၢ အခီပညီန့ၣ်န့ၣ် တၢ်ဘ့ၣ်ဘၣ်ကဘၣ်အလိၤ, တၢ်အဒူၣ်အလိၤ, အဝဲန့ၣ်န့ၣ် နမံလီၤဒီးနကွၢ်လီၤ နထံၣ်အီၤနီၤ. အဃိသတးန့ၣ် နဟံၣ်အကျဲဆၢထူၣ်အလိၤ ဒီးနတြဲၤအလိၤ, ဒ်သိးသုမုၢ်နံၤကအါထီၣ်, ဒီးသုဖိသုလံၤအမုၢ်နံၤလၢထံဧိၤကီၢ်ဧိၤပူၤလၢယွၤစိာ်တၢ်သုပာ်တဖၣ်လၢအကဟ့ၣ်လီၤအီၤ, ဒ်မူခိၣ်အမုၢ်နံၤတဖၣ်လၢဟီၣ်ခိၣ်အဖီခိၣ်အသိးန့ၣ်လီၤ. အဃိသတးန့ၣ် ကစၢ်ယွၤကဆိၣ်ဂ့ၤနဖိနလံၤကအါထီၣ်နီၤ. ဆၢဖိ 21 အဂ့ၢ်ဒ်အံၤ, သုမ့ၢ်တိၢ်န့ၢ်တၢ်မၤလိာ်ခဲလၢာ်သပှၢ်တၢၢ် လၢသုမၤအီၤ, လၢသုကအဲၣ်ယွၤသုကစၢ်, လၢသုပိာ်ကျဲခဲလၢာ်ဒီးစဲဘူးဒီးအီၤဒီး, ယွၤကဟီထီၣ်ကွံာ်ပှၤကလုာ်ခဲလၢာ်န့ၣ် လၢသုမဲာ်ညါ, ဒီးသုကမၤန့ၢ်ပှၤကလုာ်တဖၣ်ဒိၣ်န့ၢ်ဆူၣ်န့ၢ်သုကစၢ်ဒၣ်သုဝဲလီၤ. မၤနၢၤပှၤဒိၣ်န့ၢ်သုဝဲအံၤန့ၣ်လီၤ. အဃိသတးန့ၣ်ဒီး ကစၢ်ယွၤအတၢ်ဆိၣ်ဂ့ၤဆိၣ်ဝါ, ကစၢ်ယွၤအဂံၢ်အဘါ အဝဲန့ၣ်ကဟ့ၣ်သုတၢ်မၤနၢၤအံၤန့ၣ်လီၤ. အဝဲန့ၣ်မ့ၢ်တၢ်မၤလိလွံၢ်လီၤ. တၢ်မၤလိယဲၢ်န့ၣ်မ့ၢ်ဝဲ နၤနိၣ်ရၤသးပီၣ်လဲၣ်ဃၢၤ, နၢနိၣ်စံးန့ၣ် နၢနိၣ်ရၤသးပီၣ်လဲၣ်ဃၢၤ, နၢနိၣ် နၢစံးန့ၣ် ပှၢ်မုၢ်ကနၢ, အဝဲသ့ၣ်တဖၣ်ဘၣ်လဲၤခီဂာ်ဝဲ ပ ပှၤမုၢ်ကနၢ, ဒီးဘၣ်လဲၤခီဂာ်ကီၢ်လဘၤနိၣ်, ဒီးပီၣ်လဲၣ် Mediterranean Sea အပီၣ်လဲၣ်အဃၢၤ, ဆိၣ်ဂ့ၤယီၢ်လီၤန့ၢ်မၤနၢၤ. အဃိသတးန့ၣ် အဝဲသ့ၣ်တဖၣ်န့ၣ် ကမၤန့ၢ်ဝဲဒၣ် ပှၢ်မုၢ်ကနၢ, ခီဖျိပှၢ်မုၢ်ကနၢဒီး လဘၤနိၣ်, ဒီးထံကျိဖရၤသး အဝဲ Euphrates, Tigris န့ၣ်လီၤ. ဒီးပတုၤလၢ Mediterranean ပီၣ်လဲၣ်ဃၢၤ, ဆိၣ်ဂ့ၤယီၢ်လီၤန့ၢ်မၤနၢၤ, ကစၢ်ယွၤကဆိၣ်ဂ့ၤအဝဲသ့ၣ်တဖၣ်ဒီး အဝဲသ့ၣ်တဖၣ်န့ၣ် ကယီၢ်လီၤ ဒီးကမၤန့ၢ် ဒီးကမၤနၢၤဝဲဒၣ် ပှၤကီၢ်ဖိသ့ၣ်တဖၣ်အံၤန့ၣ်လီၤ. J. Vernon McGee အံၤန့ၣ်တဲဒၣ် တၢ်ဝဲအံၤမ့ၢ်ဝဲဒၣ်တၢ်လီၢ်အဂံၢ်ထံး လၢကစၢ်ယွၤကဆိၣ်ဂ့ၤအဝဲဒၣ်သ့ၣ်တဖၣ်, အဝဲအံၤန့ၣ် J. Vernon McGee အံၤန့ၣ်တဲဒၣ် တၢ်လီၢ်အလဲၢ်ဝဲန့ၣ်အိၣ်ဝဲဒၣ် အလီၢ်အိၣ်ဝဲဒၣ် 300 square miles န့ၣ်လီၤ. အခီပညီန့ၣ် 300 square mile အဝဲစးထီၣ်လၢ Mediterranean Sea ဒီးပတုၤလၢ Euphrates, Tigris ဒီးလၢ ကလံၤထံးတခီန့ၣ် တၢ်လီၢ်ဝဲန့ၣ်အိၣ်ဝဲဒၣ် 300 square miles. ဘၣ်ဆၣ်က့န့ၣ် ပှၤအံၣ်စရ့လးဖိသ့ၣ်တဖၣ် ဖဲစီၤပၤစီၤဒၤဝံးအစိၤန့ၣ်န့ၣ် အဝဲသ့ၣ်တဖၣ်န့ၣ် အဘီအမုၢ်အဒိၣ်ကတၢၢ်န့ၣ် အဝဲမၤန့ၢ်ဝဲဒၣ် ပၢဘၣ်ဝဲဒၣ် 30 square miles လီၤ. အဝဲ J. Vernon McGee အံၤန့ၣ် အဝဲတဲဝဲဒ်န့ၣ် အဃိသတးန့ၣ်န့ၣ်ဒီး ဒ်ကစၢ်ယွၤတိာ်ပာ်တၢ်လၢအဝဲသ့ၣ်တဖၣ်အဂီၢ်အသိးန့ၣ် အဝဲသ့ၣ်တဖၣ်န့ၣ် တပၢဘၣ်တၢ် တမၤန့ၢ်ဘၣ်တၢ် မၤန့ၢ်ဘၣ်တၢ်ထဲဒၣ် 10% လီၤ. အဝဲမ့ၢ်ဝဲဒၣ်လၢအဝဲသ့ၣ်တဖၣ်န့ၣ် တပိာ်ထွဲကစၢ်ယွၤအခံ လၢလၢပှဲၤပှဲၤအဃိန့ၣ်လီၤ. အဃိသတးကစၢ်ယွၤတဲဒၣ်လၢ တၢ်ဆိၣ်ဂ့ၤဒီးတၢ်ဆိၣ်အၢန့ၣ် ယပာ်လီၤလၢသုမဲာ်ညါလီၤ. သုမ့ၢ်ဒိကနၣ်ဒ်ဒီး အခီပညီသုကမၤန့ၢ်ထံကီၢ်သ့ၣ်တဖၣ်အံၤ အလၢအပှဲၤလီၤ. သုမ့ၢ်တမၤန့ၢ်ဒ်ဒီး အခီပညီသုဒုၣ်သုဒါ မ့ၢ်လူၤသုဒီး သုကဘၣ်ဃ့ၢ်အီၤန့ၣ်လီၤ. အဝဲန့ၣ်မ့ၢ်ဖဲအဆၢဖိ 24 ပတုၤလၢ 32 န့ၣ်လီၤ. အဆၢဖိ 24, 30, ကယဲၢ်တၢ်အလီၢ်လၢသုခီၣ်ညါသးယီၢ်လီၤအီၤန့ၣ်န့ၣ် ကဲထီၣ်သုတၢ်လီၤ. လၢပှၢ်မုၢ်ကနၢ, အဝဲအံၤန့ၣ်န့ၣ် လၢဒၣ် အဝဲသ့ၣ်ဟဲခီဂာ်ပှၢ်မုၢ်ကနၢ, ဒီးလဘၤနိၣ်, အဝဲန့ၣ်လဘၤနိၣ်အကီၢ်န့ၣ်လီၤ. ကလံၤစိးတခီလၢပီၣ်လဲၣ်, အခီန့ၣ် ပီၣ်လဲၣ်ကၤလံၤလါကလံၤစိး, လၢထံမိၢ်ပှၢ်ထံဖရၤသး အဝဲ Euphrates, Tigris ဒီးပၢၢ်လၢပီၣ်လဲၣ် လၢခံကတၢၢ်တဘ့ၣ်န့ၣ် အဝဲန့ၣ်န့ၣ် ပတုၤဝဲဒၣ်လၢဒၣ် Mediterranean Sea န့ၣ် သုကီၢ်အဃၢၤတဖၣ်ကအိၣ်လီၤ. ပှၤတဆၢထၢၣ်ဘၣ်လၢသုမဲာ်ညါဘၣ်. ယွၤသုကစၢ်ကပာ်တၢ်ပျံၤသု ဒီးကပာ်သုလၢတၢ်ပျံၤအလီၢ် လၢကယဲၢ်ဟီၣ်ခိၣ်လၢသုယီၢ်လီၤတပူၤလၢ်လၢ် ဒ်အစံးဘၣ်သုအသိးန့ၣ်လီၤ. အဃိသတးန့ၣ်ဒီး အဝဲသ့ၣ်တဖၣ်န့ၣ် ကလဲၤနုာ်လီၤဆူ ကီၢ်ဝ့ၢ်ယရံၤဃိ ကလဲၤမၤနၢၤတၢ်န့ၣ် အဝဲအံၤန့ၣ်န့ၣ် ပှၤပျံၤအီၤ ပှၤကီၢ်ဖိသ့ၣ်တဖၣ်န့ၣ် ပျံၤတၢ်ဖုးတၢ်ဘၣ်ယိၣ်ဘၣ်ဘီတၢ်လီၤ. အဆၢဖိ 26 န့ၣ် ကွၢ်ကွၢ်, လၢမုၢ်မဆါယပာ်တၢ်ဆိၣ်ဂ့ၤဒီးတၢ်ဆိၣ်အၢလၢသုမဲာ်ညါလီၤ. အဃိသတးန့ၣ်ဒီး လၢယဲၢ်မိၤၡ့အဆၢဒိၣ် 28 န့ၣ် တဲဒၣ်လၢ ယပာ်လီၤတၢ်ဆိၣ်ဂ့ၤဒီးတၢ်ဆိၣ်အၢလၢသုမဲာ်ညါအံၤန့ၣ်လီၤ. 27 သုမ့ၢ်ဒိကနၣ်ယွၤသုကစၢ်အတၢ်မၤလိာ်တဖၣ်လၢယမၤလိာ်သုလၢ မုၢ်မဆါတနံၤဒီးတၢ်ဆိၣ်ဂ့ၤလီၤ. ဒီးသုမ့ၢ်တဒိကနၣ်ဘၣ် ယွၤသုကစၢ်အတၢ်မၤလိာ်တဖၣ် ဒီးဃၣ်ကပၤလၢကျဲလၢယမၤလိာ်သုလၢမုၢ်မဆါတနံၤ ဒ်သိးသုကလဲၤပိာ်ကစၢ်အဂၤတဖၣ် လၢသုတသ့ၣ်ညါဘၣ်အီၤအခံဒီးတၢ်ဆိၣ်အၢလီၤ. အခီပညီန့ၣ် နမ့ၢ်ပိာ်ထွဲကစၢ်ယွၤ ယွၤသ့ၣ်တဖၣ် ပှၤကနၤဖိအကီၢ်အယွၤသ့ၣ်တဖၣ်အဃိသတး ကကဲထီၣ်တၢ်ဆိၣ်အၢလီၤ. 29 ဒီးတုၤ ယွၤနကစၢ်ကဒုးလဲၤနုာ်နၤလၢထံအူကီၢ်အူအပူၤ ဖဲနလဲၤမၤန့ၢ်အီၤဒီး တၢ်ကမၤအသးလၢ နဘၣ်ပာ်တၢ်ဆိၣ်ဂ့ၤလၢကစၢၢ်ကြ့စ့ၣ်အလိၤ, အဝဲန့ၣ်န့ၣ် အဝဲသ့ၣ်ကွဲးလီၤဝဲဒၣ်တၢ်ဆိၣ်ဂ့ၤ ဒီးတၢ်ဆိၣ်အၢလၢကစၢၢ်ဂ့ၤဘၤလးအလိၤလီၤ. အဆၢဖိ 30 န့ၣ် အိၣ်ဝဲလၢထံယၤဒံၣ်အဝၤဘးခီ လၢကျဲဖဲမုၢ်လီၤနုာ် လၢပှၤကနၤဧၣ်ဖိအကီၢ်ပူၤ လၢအိၣ်ဝဲလၢတၢ်ပျီပူၤလၢ ကံလကၤလးအမဲာ်ညါ ဖဲမိၤရံယၤအသ့ၣ်ထိးဖၣ်န့ၣ်တမ့ၢ်ဘၣ်. အဂ့ၢ်ဒ်အံၤ, သုကခီဂာ်ယၤဒ့ၣ် ဒ်သိးသုကလဲၤနုာ်မၤန့ၢ်ကီၢ်လၢယွၤကစၢ် ကဟ့ၣ်လီၤသု, ဟ့ၣ်လီၤသု, ဒီးသုကမၤန့ၢ်အီၤ, ဒီးအိၣ်လၢအပူၤလီၤ. ဒီးသုဘၣ်ပလီၢ်သုသး ဒ်သိးသုကတိၢ်န့ၢ်ကယဲၢ်တၢ်မၤလိာ်ဒီးတၢ်စံၣ်ညီၣ် လၢယပာ်လၢသုမဲာ်ညါလၢမုၢ်မဆါတနံၤအံၤန့ၣ်လီၤ. အဃိသတးအဝဲသ့ၣ်တဖၣ်န့ၣ် ကလဲၤမၤန့ၢ်ကီၢ်အဃိသတးန့ၣ်ဒီး စီၤမိၤၡ့မၤလိာ်အဝဲဒၣ်သ့ၣ်တဖၣ် ဒ်သိးကတိၤန့ၢ်ယွၤအကလုၢ်ကထါတၢ်မၤလိာ် ဒ်သိးဒီးအခီၣ်ညါသးယီၢ်လီၤတၢ်တပူၤလၢ်လၢ်န့ၣ် ကမၤန့ၢ်ဝဲဒီး ဒုၣ်ဒါဒုးအီၤဒီးသုတပျံၤဘၣ်ဖုးဘၣ်ဃ့ၢ်တဂ့ၤအဂီၢ်အံၤန့ၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤပှၤကိးဒံကိးနီၢ်ဂၤဒဲးတက့ၢ်. ပဃ့ယွၤတၢ်ဆိၣ်ဂ့ၤ. ပၢ်သးဘိယွၤဧၢ, ပစံးဘျုးက့ၤနၤလီၤ. နပာ်လီၤတၢ်ဆိၣ်ဂ့ၤဒီးတၢ်ဆိၣ်အၢလၢပမဲာ်ညါလီၤ. ဒ်သိးပကအိၣ်မူလၢနကျဲ, ဒီးပကဒိးန့ၢ်ဘၣ်တၢ်ဆိၣ်ဂ့ၤဆိၣ်ဝါဒီးခီၣ်ညါသးယီၢ်လီၤအလီၢ်သ့ၣ်တဖၣ်န့ၣ် ပကဒိးန့ၢ်ဘၣ်ထံဂုၤကီၢ်ဂၤတၢ်န့ၢ်သါလၢကစၢ်ယွၤကတဲာ်ကတီၤပာ်အဃိသတးဒီး တၢ်ဘျုးလီၤ. ကတီၢ်နၣ်ရံၣ်ခဲ ပဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲ, ပဘၣ်ဃ့ၢ်မှံဟးဖျိးတၢ်ဆိၣ်ဂ့ၤအလီၢ်သ့ၣ်တဖၣ်ဒၣ်လဲာ်, ကဲထီၣ်က့ၤတၢ်ဃ့ၢ်မှံဟးဖျိးတၢ်ပျံၤတၢ်ဖုးတၢ်ဒုးတၢ်ယၤ, ဒီးကဲထီၣ်က့ၤပှၢ်မုၢ်ကနၢလၢပဂီၢ်လီၤ. လၢတၢ်ဂ့ၢ်ကစၢ်ယွၤကွၢ်က့ၤပှၤဆိၣ်ဂ့ၤက့ၤ ပဝဲထံဖိကီၢ်ဖိသ့ၣ်တဖၣ် ပှၤကလုာ်ပှၤကညီဒီးကလုာ်အဂုၤအဂၤသ့ၣ်တဖၣ် ဒ်သိးဒီးကမၤန့ၢ်ကီၢ်တဘ့ၣ်လၢကစၢ်ယွၤဆိၣ်ဂ့ၤအီၤ လၢတၢ်တီတၢ်လိၤအဃိ ကသ့ဒၣ်ဝဲမၤစၢၤဒီးဆိၣ်ဂ့ၤပှၤလၢခရံာ်ကစၢ်အမံၤအဃိတက့ၢ်, ပၢ်ယွၤဧၢ, အၤမ့ၣ်. ကစၢ်အသး, ယသးယသုတမၤ, ယမ့ၢ်ယဲနတၢ်တမ့ၢ်ဘၣ်. ယတၢ်အဲၣ်ယပာ်လီၤယဲ, နခီၣ်ထံးအံၤလၢပှဲၤ, ဒီးအညၣ်အံၤန့ၣ်လီၤဆူ